Thanksgiving Day ဒီပုၢ်ဝဲၢ်ကိးဂၤဒဲး, ခဲမုၢ်ဆ့ၣ် Thursday န့ၣ် လၢကီၢ်အမဲရကၤပူၤန့ၣ် ကဲဝဲဒၣ် Thanksgiving Day တၢ်စံးဘျုးစံးဖှိၣ်အမုၢ်နံၤ. အဃိသတးန့ၣ် ဖဲလၢသုအိၣ်လၢ holidays ခဲအံၤဆၢကတီၢ်န့ၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်လၢအရ့ဒိၣ် ဒ်သိးသုအိၣ်လၢဟံၣ်ဒီးသုဒိကနၣ်ကသ့အဂီၢ်နီၤ. ဒီးတၢ်ကစီၣ်လၢအရ့ဒိၣ်လၢယကတဲပၠးန့ၣ် မ့ၢ်ဝဲဒၣ် census အဂ့ၢ်နီၤ. Census န့ၣ် သုနၢ်ဟူဘူးဧါနီၤ. What is census and why is it important နီၤ. Census န့ၣ် ကဲမနုၤလဲၣ် ဒီးဘၣ်မနုၤဃိအရ့ဒိၣ်လဲၣ်နီၤ. ဒီး census န့ၣ်နီၤ ကဲဝဲဒၣ်တၢ်ထၢဝဲဒၣ်ပှၤထံဖိကီၢ်ဖိအနီၣ်ဂံၢ်နီၤ. ဒီးလၢအမဲရကၤပူၤန့ၣ်နီၤ ထံဖိကီၢ်ဖိအနီၣ်ဂံၢ်ဝဲအံၤန့ၣ် ပှၤထၢဝဲဒၣ်အနံၣ် 10 တဘျီနီၤ. ဒီးပာ်ဃုာ်ဒီးတၢ်ဂ့ၢ်တၢ်ကျိၤလၢအဂၤမ့ၢ်နီၤ, တမ့ၢ်ထဲလီၤလၢအနီၣ်ဂံၢ်ဘၣ်. ဒီးအဝဲန့ၣ်ပှၤထၢဝဲဒၣ်နီၤ, ဒီးပှၤလၢအကဲ citizen မ့ၢ်ဂ့ၤ, ပှၤလၢအကဲ green card မ့ၢ်ဂ့ၤ, ပှၤလၢအဟဲတုၤသီမ့ၢ်ဂ့ၤ, ဒီးပှၤလၢအအိၣ်လၢအမဲရကၤပူၤဒီး အလံာ်လဲၢ်တအိၣ်နီတမံၤဘၣ်မ့ၢ်ဂ့ၤနီၤ, ပှၤထၢဝဲဒၣ်ခဲလၢာ်ခဲဆ့လီၤ. ကယဲၢ်ပှၤလၢအအိၣ်လၢအမဲရကၤပူၤ တၢ်လၢပှၤတထၢဘၣ်န့ၣ်မ့ၢ်ဒၣ်လီၤလၢ ပှၤလၢအဟဲဟးလိာ်ကွဲ မ့တမ့ၢ်ဟဲမၤတၢ်တစိၢ်တလီၢ်ဒ်န့ၣ်တဖၣ်န့ၣ် ပှၤတထၢဘၣ်နီၤ. မ့မ့ၢ်လၢပှၤအိၣ်လၢအမဲရကၤပူၤန့ၣ်နီၤ အ status ဒ်လဲၣ်ဒ်လဲၣ်န့ၣ် ပှၤထၢဝဲဒၣ်ခဲလၢာ်နီၤ. ဒီး census အဆိကတၢၢ်တဘျီန့ၣ် ဘၣ်တၢ်ထၢအီၤဖဲလၢနီၤ 1790 နီၤ, လၢကီၢ်အမဲရကၤပူၤန့ၣ် 1790, ဒီးခီဖျိလၢယအိၣ်လၢ Minnesota State အဃိန့ၣ် ယကတဲပၠးလၢ Minnesota State န့ၣ် census န့ၣ် ဘၣ်တၢ်ထၢအဆိကတၢၢ်တဘျီဖဲ 1849 နီၤ, 1849, ဒီးပှၤထၢဖဲန့ၣ်ဝံၤဒီး Minnesota ကဲထီၣ် state ဖဲလၢ တၢ်ပာ်ပနီၣ်နီၤ, တၢ်ဟ့ၣ်လီၤအီၤလၢကကဲထီၣ် state ဖဲလၢ 1858 ဖဲန့ၣ်နီၤ. ဒီးဘၣ်မနုၤဃိအဝဲသ့ၣ်ဘၣ်ထၢဝဲဒၣ် census လဲၣ်နီၤ, အဝဲသ့ၣ် ဂံၢ်ဒွးဝဲဒၣ်ဟံၣ်ဖိဃီဖိအနီၣ်ဂံၢ်နီၣ်ဒွးနီၤ, ဒီးအဝဲန့ၣ်ကလုာ်ဒူၣ်တဒူၣ်တဒူၣ်ဒီးတၢ်ဖံးတၢ်မၤဒီး ပတဲတၢ်လဲၣ် အတၢ်ကူၣ်ဘၣ်ကူၣ်သ့အပတီၢ်ခဲလၢာ်ခဲဆ့, ဒ်သိးအဝဲသ့ၣ်ကသူဝဲဒၣ်နီၤ, ပဒိၣ်ဝဲန့ၣ်ကသူဝဲဒၣ် tax နီၤ, စ့ တၢ်ခိတၢ်သွဲလၢပှၤကမျၢၢ်ဟ့ၣ်တဖၣ် ကဟ့ၣ်လီၤက့ၤလၢပှၤကမျၢၢ်ဒ်သိးလၢတၢ်မၤစၢၤအဂီၢ်နီၤ, ကဟ့ၣ်လီၤက့ၤဝဲနီၤအဂီၢ်နီၤ, ကဘၣ်ဟ့ၣ်လီၤဝဲဒ်လဲၣ်ဒ်လဲၣ်န့ၣ် အဝဲသ့ၣ်ကဘၣ်သ့ၣ်ညါဝဲဒၣ်နီၤ, ပှၤနီၣ်ဂံၢ်နီၣ်ဒွးလၢလီၢ်ကဝီၤတတီၤတီၤဝဲန့ၣ်, ဒီးအဝဲန့ၣ် တနံၤတနံၤန့ၣ်နီၤ, ပဒိၣ်န့ၣ် သူဝဲဒၣ်အဝဲန့ၣ်တၢ်ခိတၢ်သွဲအစ့လၢပှၤကမျၢၢ်အဂီၢ်န့ၣ်နီၤ, ဟ့ၣ်လီၤဝဲလၢထံကီၢ်ဒီဘ့ၣ်လၢကီၢ်အမဲရကၤဝဲန့ၣ်နီၤ, 675 billion မ့ၢ်နီၤ, 675 ကဘီမ့ၢ်နီၤ. အဃိသတးန့ၣ် တၢ်ဝဲန့ၣ် ကဟ့ၣ်လီၤဝဲလၢ state တဘ့ၣ်တဘ့ၣ် county တဘ့ၣ်တဘ့ၣ်န့ၣ် ဟ့ၣ်လီၤနီၤလီၤဝဲခီဖျိလၢ ပှၤနီၣ်ဂံၢ်နီၣ်ဒွးလၢအအိၣ်ဝဲန့ၣ်, အဃိသတးန့ၣ် အရ့ဒိၣ်ဝဲဒၣ်လၢအဝဲသ့ၣ်န့ၢ်ဘၣ်ဒၣ်နီၣ်ဂံၢ်နီၣ်ဒွးလီၤတံၢ်လီၤဆဲးမ့ၢ်နီၤ. ဒီး ခံထံၣ်တထံၣ်နီၤ, ခံထံၣ်တထံၣ်န့ၣ် how the census benefit your community. ဘၣ်မနုၤဃိယဘၣ်တဲဘၣ်ဃးဒီး census လဲၣ်နီၤ, ဘၣ်မနုၤဃိလၢအဝဲကဲဘျုးလၢနဂီၢ်အိၣ်အဃိန့ၣ် ယတဲပၠးသုနီၤ. ဒီးတၢထံၣ်တထံၣ်န့ၣ်နီၤ residents နီၤ, သုအိၣ်ဝဲဒၣ်လၢတၢ်လီၢ်တတီၤဝဲန့ၣ်နီၤ, ပှၤမၤသကိးတၢ်ဒီး ပတဲတၢ်လဲၣ် တၢ်ဒုးအိၣ်ထီၣ်ဝဲဒၣ် တၢ်ဒုးအိၣ်ထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလၢဝ့ၢ်တဝ့ၢ်မ့ၢ်ဂ့ၤနီၤ, ဒီးတၢ်မၤဂ့ၤထီၣ်ဝဲဒၣ်တၢ်အိၣ်မူအပတီၢ်လၢဝ့ၢ်တဝ့ၢ်မ့ၢ်ဂ့ၤနီၤ, ဒ်သိးပှၤကတဲန့ၢ်ခဲတၢ်အဂီၢ်န့ၣ်နီၤ, သုအိၣ်ဖဲန့ၣ်နီၤ သုကဲကလုာ်ဒူၣ်မနုၤမနုၤလဲၣ်, ဒီးအဝဲန့ၣ်သုတၢ်လိၣ်မနုၤမနုၤလဲၣ် ပှၤကသ့ၣ်ညါအဂီၢ် ပှၤသူဝဲဒၣ် census တခါအံၤမ့ၢ်နီၤ. အဃိသတးန့ၣ် အရ့ဒိၣ်လၢ residents အဂီၢ်. ဒီးခံမံၤတမံၤန့ၣ်နီၤ local government နီၤ, အဝဲန့ၣ် လီၢ်ကဝီၤပဒိၣ်န့ၣ် သူဝဲဒၣ် census တၢ်ဂ့ၢ်တၢ်ကျိၤ ဒ်သိးကဆၢတဲာ်ဝဲဒၣ် မ့ၢ်ကဘၣ်သူထီၣ်ဝဲဒၣ် အဝဲန့ၣ် ကၠိလၢတၢ်လီၢ်ဝဲန့ၣ်ဧါ, ကဘၣ်သူထီၣ်ဝဲဒၣ် တၢ်ဆါဟံၣ်ဒၢဧါ, ကဘၣ်အိးထီၣ်ဝဲဒၣ် college ကၠိဧါ, မ့ၢ်တၢ်ဒ်န့ၣ်တဖၣ်အဂီၢ်. အဃိသတးန့ၣ် အရ့ဒိၣ်ဝဲဒၣ်လၢနီၤ အဝဲသ့ၣ်န့ၢ်ဘၣ်ဝဲဒၣ် နီၣ်ဂံၢ်နီၣ်ဒွးလီၤတံၢ်လီၤဆဲး လၢအဝဲသ့ၣ်ဆၢတဲာ်တၢ်န့ၣ် အဆၢကဘၣ်အဂီၢ်မ့ၢ်နီၤ. အဒိ ပှၤနီၣ်ဂံၢ်နီၣ်ဒွးအါ ဘၣ်ဆၣ်ဒီးပှၤတပာ်ဖျါထီၣ်ဘၣ်အဃိသတးန့ၣ် လၢ census နီၣ်ဂံၢ်နီၣ်ဒွးမ့ၢ်စှၤဒီးဘၣ်သ့ၣ်သ့ၣ်န့ၣ် သုလိၣ်ဘၣ်ဝဲဒၣ် hospital နီၤ, အဝဲန့ၣ်သုလိၣ်ဘၣ်ဝဲဒၣ်တၢ်ဆါဟံၣ် ဘၣ်ဆၣ်ဒီး ပှၤကွၢ်ဝဲဒၣ်ခီဖျိလၢသုနီၣ်ဂံၢ်လၢပှၤ report ထီၣ်န့ၣ်စှၤအဃိသတးန့ၣ် ဘၣ်သ့ၣ်သ့ၣ်ပှၤတအိးထီၣ်န့ၣ် တၢ်ဆါဟံၣ်ဘၣ်သ့မ့ၢ်. အဃိသတးန့ၣ်နီၤ census န့ၣ် ကဲဒၣ်ကဲဘျုးလၢနဂီၢ်နီၤ. ဒီး သၢမံၤတမံၤန့ၣ်နီၤ business နီၤ, ပှၤကူၣ်လဲၤမၤကၤတၢ်ဖိန့ၣ် အဝဲသူဝဲဒၣ် census data တၢ်ဂ့ၢ်တၢ်ကျိၤအခါန့ၣ် ဒ်သိးအဝဲသ့ၣ်ကဘၣ်လဲၤအိးထီၣ်ဝဲဒၣ် rule လၢလီၢ်ကဝီၤဝဲန့ၣ်ဧါ, ဆၢတဲာ်ဝဲမ့ၢ်နီၤ လၢနီၣ်ဂံၢ်နီၣ်ဒွးအဖီခိၣ် မ့ၢ်ကဘၣ်လဲၤအိးထီၣ်ဝဲဒၣ် အဝဲန့ၣ် တၢ်ဖံးတၢ်မၤလီၤဧါ, ဘၣ်လဲၤအိးထီၣ်ဝဲဒၣ် တၢ်မၤမ့တမ့ၢ်ဒီး အဝဲန့ၣ်လဲၤအိးထီၣ်ဆဲးသီတဖၣ်ဒ်န့ၣ်မ့ၢ်နီၤ. အဒိယအိၣ်လၢဝ့ၢ်မၤစၢၤန့ၣ်နီၤ ပှၤနီၣ်ဂံၢ်န့ၣ်နီၤ လၢတၢ်ပာ်ဖျါအပူၤကွံာ်နံၣ် 10 န့ၣ်နီၤ 1 ကလးဒီး 3000 ဘျဲၣ်လီၤ. အဃိသတးန့ၣ် Target တဟဲအိးထီၣ် supermarket ဖဲအံၤဘၣ်. ဘၣ်မနုၤဃိလၢအဝဲန့ၣ် Target န့ၣ်ဒိၣ်မ့ၢ်နီၤ ဒီးဝ့ၢ်ပှၤနီၣ်ဂံၢ်စှၤအဃိသတးန့ၣ်နီၤ အဝဲသ့ၣ်မ့ၢ်ဟဲအိးထီၣ်န့ၣ်နီၤ ပှၤလဲၤပှ့ၤတၢ်မ့ၢ်စှၤဒီးအမျးတအိၣ်ဘၣ်. အဃိသတးန့ၣ် ပအိၣ်ဒၣ်ဒီး Walmart တဖျၢၣ်လီၤနီၤ mall မးန့ၣ်တအိၣ်လၢၤဘၣ်. အဃိသတးန့ၣ်နီၤ ပကတဲဒ်လဲၣ် ဘၣ်ဒိဝဲဒၣ်ပှၤအိၣ်လၢတၢ်လီၢ်ဖဲအံၤ ပနီၢ်ကစၢ်, ဒီးပှၤဟဲအိးထီၣ်တၢ်ဖံးတၢ်မၤလီၤစှၤ စးလီၤစှၤ ဒီးတၢ်ဖံးတၢ်မၤအိၣ်စှၤ, ဒီးပဃုဘၣ်တၢ်ဖံးတၢ်မၤကီဒ်န့ၣ်မ့ၢ်နီၤ. အဃိသတးန့ၣ် census န့ၣ် အရ့ဒိၣ်ဝဲဒၣ်လၢတၢ်ပာ်ဖျါဝဲန့ၣ် အရ့ဒိၣ် ဒ်သိးဝဲန့ၣ် ကဲဘျုးစ့ၢ်ကီးလၢသုးဂီၢ် ပှၤမၤမုၢ်ကျိၤဝဲၤကွာ်တဖၣ်နီၤ, အဝဲသ့ၣ်ကွၢ်ဝဲဒၣ်နီၣ်ဂံၢ်နီၣ်ဒွးမ့ၢ်အါဒီး ကဟဲအိးထီၣ်စဲးယီၤ ကဟဲအိးထီၣ်ဝဲဒၣ် ဆဲးယၤမနုၤမတၤဒီး ပှၤမ့ၢ်အိးထီၣ်ဆဲးယၤဒီး ပှၤလဲၤမၤလၢဆဲးယၤဒီး တၢ်ဖံးတၢ်မၤအိၣ်အါထီၣ်, မ့ၢ်အိးထီၣ်ဆဲးယၤဒီး သုလဲၤမၤလၢဆဲးယၤဒီး တၢ်ဖံးတၢ်မၤကျိၤကျဲအိၣ်အါထီၣ်မးဒ်န့ၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ real estate developer နီၤ, ပှၤလၢအသူၣ်ထီၣ်ဝဲဒၣ်ဟံၣ်ဃီတဖၣ်န့ၣ်နီၤ, city planner မ့ၢ်နီၤ, အဝဲသ့ၣ်ကွၢ်ဝဲဒၣ်အဝဲန့ၣ် census တၢ်ဂ့ၢ်တၢ်ကျိၤ ဒီးကွၢ်ဝဲဒၣ်မ့ၢ်ကဘၣ်တ့ၤအါထီၣ်ဝဲဒၣ် apartment ဧါ, ဘၣ်တ့ၤအါထီၣ်ဟံၣ်ဧါဒ်န့ၣ်တဖၣ် အဝဲသ့ၣ်ဆၢတဲာ်ဝဲဒ်န့ၣ်မ့ၢ်နီၤ. အဃိသတးန့ၣ် census န့ၣ် ကဲဝဲဒၣ်တၢ်ရ့ဒိၣ်လၢအဝဲန့ၣ်ပဝဲအဂီၢ်နီၤ လၢပအိၣ်လၢအမဲရကၤဝဲအံၤ. ဒီးသၢထံၣ်တထံၣ်န့ၣ် when does the 2020 census officially start နီၤ, 2020 census တၢ်ထၢဝဲဒၣ်ပှၤနီၣ်ဂံၢ်နီၣ်ဒွးဒီးတၢ်ဂ့ၢ်တၢ်ကျိၤတဖၣ်န့ၣ် ကစးထီၣ်ဆံး ကစးထီၣ်နီၢ်ကီၢ်န့ၣ်လၢအခါဖဲလဲၣ်နီၤ, စးထီၣ်ဒၣ်လါအ့ဖြ့ၣ်ထီၣ် 1 သီန့ၣ် စးထီၣ်လံနီၤ, 2020 လါအ့ဖြ့ၣ်ထီၣ် 1 သီနီၤ. ဒီးတချုးလါအ့ဖြ့ၣ်ထီၣ်ဒံးဘၣ်န့ၣ်နီၤ, လၢလါမၤရှးအကတၢၢ်တနွံနီၤ, 26 သီတုၤလၢလါအ့ဖြ့ၣ်ထီၣ် 3 သီန့ၣ်နီၤ, သုကဒိးန့ၢ်ဘၣ်ဒၣ် postcard မ့ၢ်နီၤ, လၢလံာ်ဒုးသ့ၣ်နီၣ်လၢအဝဲန့ၣ် census ကအိးထီၣ်လီၤ လၢသုကဘၣ်မၤပှဲၤဒၣ် census တၢ်သံကွၢ် သုကဒိးန့ၢ်ဘၣ်. ဒီးဖဲန့ၣ်နီၤ တုၤလၢလါအ့ဖြ့ၣ် 8 သီ တုၤလၢ 16 သီန့ၣ်နီၤ, သုမ့ၢ်တမၤပှဲၤဒံးဘၣ်ဒီးနီၤ, သုကဒိးန့ၢ်ဘၣ်ဒၣ်တၢ်ဒုးသ့ၣ်နီၣ်ဝဲန့ၣ် ခံဘျီတဘျီ လၢကဒုးသ့ၣ်နီၣ်နၤလၢ နကဘၣ်မၤပှဲၤ census အဂ့ၢ်နီၤ. ဒီးတုၤလၢလါအ့ဖြ့ၣ်အသီ 20 တုၤလၢ 27 သီန့ၣ် သုမ့ၢ်တမၤပှဲၤဒံးဘၣ်ဒီးနီၤ, သုကဒိးန့ၢ်ဘၣ်ဝဲဒၣ် တၢ်ဒုးသ့ၣ်နီၣ်အသီတဘျီ လၢသုကဘၣ်မၤပှဲၤဒၣ် census တခါန့ၣ်နီၤ. ဒီးတုၤလၢလါအ့ဖြ့ၣ် 28 သီဒီး Labor Day ဖဲန့ၣ်နီၤ, ပှၤကဒုးသ့ၣ်နီၣ်သုသၢဘျီညါမ့ၢ်နီၤ, လၢသုကဘၣ်မၤပှဲၤဒၣ် census တခါအံၤအဂီၢ်နီၤ. ဒီး အဝဲသ့ၣ်နီၤ တုၤလၢလါအ့ဖြ့ၣ် 28 သီ ဆူမဲာ်ညါသုမ့ၢ်တမၤပှဲၤဘၣ်ဒီးနီၤ, census အပှၤမၤတၢ်ဖိနီၤ ကဟဲဒိးတကျိးနတြဲၤ, ဒီးကဟဲ လၢကထၢတၢ်ဂ့ၢ်တၢ်ကျိၤလီၤမ့ၢ်နီၤ, တမ့ၢ်လၢကမၤပျံၤမၤဖုးနၤဘၣ်, ကဟဲတကျိးနတြဲၤ ဒီးကသံကွၢ်နၤတၢ်ဂ့ၢ်တၢ်ကျိၤ ဘၣ်ဃးလၢတၢ်သံကွၢ်လၢ census ပူၤတဖၣ်လၢကမၤပှဲၤက့ၤဝဲအဂီၢ်, မ့တမ့ၢ်ဒီးကကိးနၤလၢ phone သ့ၣ်မတၤသ့ၣ်သ့မ့ၢ်နီၤ. အဃိသတးန့ၣ် ကဲဝဲဒၣ်တၢ်ဒုးသ့ၣ်နီၣ်တခါ ဘၣ်မနုၤဃိလဲၣ် ညီနုၢ်န့ၣ် ပှၤမ့ၢ်ဟဲတကျိးပတြဲၤဒီး ပမ့ၢ်တသ့ၣ်ညါန့ၣ် ပပျံၤဒၣ်ယဲနီၤ. အဃိသတးန့ၣ် သုပလီၢ်သးဖဲလၢအဝဲန့ၣ် လါအ့ဖြ့ၣ်အကတီၢ်ဖဲန့ၣ်မ့ၢ်နီၤ, တုၤလၢလါအ့ဖြ့ၣ်လၢ ဖဲန့ၣ်န့ၣ် သုကထံၣ်ဘၣ်ဒၣ်လၢသု community ပူၤန့ၣ် ပှၤဟဲဒိးတကျိးတြဲၤ လၢဟဲသံကွၢ်တၢ်ဂ့ၢ်တၢ်ကျိၤမ့ၢ်နီၤ, အကဲဝဲဒၣ် normal လီၤမ့ၢ်နီၤ. ဒီးတၢ်ဂ့ၢ်လွံၢ်ခါတခါန့ၣ် type of census forms and enumeration နီၤ, census အကလုာ်ကလုာ်တဖၣ်နီၤ, short form နီၤ, short form န့ၣ် ကဲဝဲဒၣ်အါတက့ၢ်လၢ ပှၤလၢအိၣ်ဒီးဟံၣ်ဖိဃီဖိ, ပှၤလၢအိၣ်ဒီးဟံၣ်ဒူၣ်ဃီထၢ အိၣ်လၢဟံၣ်ဃီ apartment ဒ်န့ၣ်တဖၣ်အဂီၢ်, ဒီးပှၤထၢဝဲဒၣ်ပှၤတဖၣ်န့ၣ်ခဲလၢာ်, ဒီးအဂၤတမံၤန့ၣ် ကိးဝဲဒၣ်လၢ group quarters နီၤ, group quarters န့ၣ် အထၢဝဲဒၣ်လၢဒ်သိး college ကၠိဖိ လၢအလဲၤအိၣ်ကၠိလၢအံၤလၢန့ၣ်ဒီး အဝဲန့ၣ်တဖၣ်နီၤ. အဃိသတးန့ၣ်နီၤ သုမ့ၢ်ကဲ college ကၠိဖိ ဒီးသုမ့ၢ်လဲၤထီၣ်ကၠိတတီၤတီၤန့ၣ် သုမၤပှဲၤ census လၢတၢ်လီၢ်လၢသုလဲၤအိၣ်ဖဲန့ၣ်နီၤ. ဒီးအဝဲန့ၣ် တလိၣ်နမၤပှဲၤလၢဟံၣ်လၢဝ့ၢ်လၢနမိၢ်နပၢ်အိၣ်လီၤဘၣ်, လၢနလဲၤအိၣ်လီၤန့ၣ် နမၤပှဲၤဖဲန့ၣ်, ဒီးအဝဲန့ၣ် ပှၤလၢအအိၣ်လၢဃိာ်ပူၤတဖၣ်နာ်က့သ့ၣ် ပှၤကထၢအီၤလီၤ. ပှၤလၢအိၣ်လၢဃိာ်ပူၤ, ပှၤလၢအိၣ်လၢတၢ်ဆါဟံၣ်, ပှၤလၢအိၣ်လၢအဝဲန့ၣ် mental health တၢ်ဆါဟံၣ်, ပှၤကထၢဒၣ်လၢတၢ်လီၢ်ခဲလၢာ်ခဲဆ့လီၤမ့ၢ်နီၤ, ကိးပူၤဒဲးလီၤ. ဒီးသၢခါတခါန့ၣ်နီၤ ပှၤကထၢလီၤဆီဒၣ်တၢ်လၢ Native America Reservation နီၤ, ပှၤထူလံၤဖိအ reservation န့ၣ် အဝဲသ့ၣ်အ form လီၤဆီဆီမ့ၢ်နီၤ. အဃိသတးန့ၣ် form ကအိၣ်ဝဲဒၣ်သၢခါ, တၢတခါန့ၣ် ကဲဒၣ်ညီနုၢ် ပှၤထၢဒၣ်ဟံၣ်ဖိဃီဖိ, ပှၤလၢအအိၣ်ဝဲဒၣ်လၢ တမ့ၢ်လၢပှၤလၢအဟံၣ်အိၣ်လၢအဝဲန့ၣ် ထီၣ်ပှၢ်နာ်က့သ့ၣ် ပှၤယအဲၣ်ဒိးတဲဒၣ် ပှၤလၢအအိၣ်လၢ apartment ဟံၣ်ဃီတဖၣ်. ခံခါတခါန့ၣ် ပှၤကထၢဒၣ်ပှၤလၢအအိၣ်ဝဲဒၣ်လၢ ဟံၣ်ဖိဒ်သိးလဲၤအိၣ်လၢထီၣ် college ကၠိ လဲၤအိၣ်လၢဃိာ်ပူၤဧါ လဲၤအိၣ်လၢတၢ်ဆါဟံၣ်ဧါဒ်န့ၣ်တဖၣ်. ဒီးသၢခါတခါန့ၣ် ပှၤအမဲရကၤထူလံၤဖိတဖၣ်နီၤ. ဒီးယဲၢ်ထံၣ်တထံၣ်နီၤ What questions will the 2020 census ask နီၤ, 2020 census န့ၣ် ကသံကွၢ်သုတၢ်သံကွၢ်ဒ်လဲၣ်တကလုာ်ဒဲးနီၤ, ယကတဲဒ်သိးသုကညီနုၢ်မ့ၢ်နီၤ. တၢတခါန့ၣ် ကသံကွၢ်ဝဲဒၣ် sorry အဝဲန့ၣ်ဟံၣ်ဖိဃီဖိနီၣ်ဂံၢ်နီၤ, ဒီးပှၤလၢအိၣ်လၢဟံၣ်ပူၤဃီပူၤဝဲန့ၣ်အနီၣ်ဂံၢ်, အဒိနမ့ၢ်အိၣ်လၢ apartment ဒီးနသကိးဟဲအိၣ်ဒီးနၤဒ်န့ၣ်သ့ၣ် နဘၣ် ကွဲးလီၤခဲလၢာ်ခဲဆ့လီၤနီၤ. တလိၣ်ဘၣ်ယိၣ်လၢကဘၣ်ဒိန food stamp န့ၣ် တဘၣ်ဒိနီတမံၤဘၣ်နီၤ. အဝဲသ့ၣ်တဟံးန့ၢ်တၢ်ဂ့ၤဖဲန့ၣ်ဘၣ်, အဝဲသ့ၣ်တထံၣ်ဘၣ်ဘၣ်. အဃိသတးန့ၣ် နဘၣ်ကွဲးလီၤပှၤလၢအနီၣ်ဂံၢ်ခဲလၢာ်ခဲဆ့လၢအအိၣ်လၢဟံၣ်ပူၤဃီပူၤ, နသကိးဂ့ၤ, နတၢ်အဲၣ်တီဂ့ၤဂ့ၤ, နဖိအတၢ်အဲၣ်တီဂ့ၤ မတၤသ့ၣ်ကွဲးလီၤခဲလၢာ်နီၤ. ပှၤလၢအိၣ်လၢဟံၣ်ပူၤဃီပူၤ အဒိတဂၤတုၤလၢစံးတဂၤ, ဒီးမ့ၢ်န့ၣ် အဝဲကသံကွၢ်နၤ နဟံၣ်ဝဲန့ၣ်နီၤ, မ့ၢ်နငါအိၣ်ဧါ, မ့တမ့ၢ်ဘၣ်ဒီး နဟံၣ်ဝဲန့ၣ် နလီၤပှ့ၤတူၢ်လံဧါဒ်န့ၣ်မ့ၢ်နီၤ, မ့တမ့ၢ်နဟ့ၣ်ဒံး mortgage ဒီး ဟ့ၣ်ဟံၣ်လဲတလါလါဒ်န့ၣ်သ့ၣ်ဧါ, အဝဲကသံကွၢ်နၤ, ဒီးကသံကွၢ်ဝဲဒၣ် phone နီၣ်ဂံၢ်လၢနဟံၣ်ပူၤနီၤ. ဘၣ်မနုၤဃိလၢခံအဝဲန့ၣ် ဒ်သိးနမ့ၢ်တမၤပှဲၤဒီး အဝဲသ့ၣ်ကိးသံကွၢ်နၤကသ့အဂီၢ် ကသံကွၢ်န phone နီၣ်ဂံၢ်, ဒီးကသံကွၢ်ဝဲဒၣ်နီၤ, နကဲဝဲဒၣ်မုၢ်ဂၤခွါဧါ, ဒီးနသးနံၣ် နအိၣ်ဖျဲၣ်အနံၣ်အလါ, ဒီးနကဲကလုာ်ဒူၣ်မနုၤလဲၣ်, ဒီးဒ်န့ၣ်တဖၣ်နီၤ, လၢပှၤလၢအအိၣ်လၢဟံၣ်ပူၤကိးဂၤဒဲး အဒိနအိၣ်လၢဟံၣ်ပူၤဒီး အဝဲန့ၣ် နတၢ်အဲၣ်တီမ့ၢ်ကဲကလီၤဝါန့ၣ် နကွဲးလီၤ နတၢ်အဲၣ်တီကလီၤဝါန့ၣ် ကဲကလီၤဝါအပိာ်ခွါ အသးနံၣ်ပှဲၤပှဲၤ အိၣ်ဖျဲၣ်နံၣ်လါဒ်န့ၣ်မ့ၢ်နီၤ ခဲလၢာ်ခဲဆ့. ဒီးတၢ်သံကွၢ်ဂၤတထံၣ်န့ၣ်နီၤ, အဝဲကသံကွၢ်စ့ၢ်ကီး မ့ၢ်ပှၤအိၣ်လၢဟံၣ်ပူၤဃီပူၤန့ၣ် အကဲဝဲဒၣ် Hispanic, Latino မ့တမ့ၢ် Spanish origin အကဲဒ်သိးနကဲဝဲဒၣ် Spanish အကလုာ်ဒူၣ်တခါခါဧါ. ဘၣ်မနုၤဃိလဲၣ် အဝဲသံကွၢ်ဝဲအံၤန့ၣ်နီၤ လၢကီၢ်အမဲရကၤန့ၣ်နီၤ Spanish အကလုာ်ဒူၣ်အိၣ်အါမးအဃိသတးန့ၣ် အဝဲဒိးသ့ၣ်ညါမ့ၢ်နီၤ မ့ၢ် Spanish ကလုာ်ဒူၣ်ဖဲလဲၣ်တခါလဲၣ်တခါလဲၣ်. ဒီးတၢ်သံကွၢ်အသီတခါန့ၣ် ကသံကွၢ်ဘၣ်ဃးဒီး တဂၤဒီးတဂၤတၢ်ဘၣ်ထွဲနီၤ အဒိလၢဟံၣ်ပူၤဃီပူၤန့ၣ်နီၤ နမ့ၢ်အိၣ်ဝဲဒၣ် ယဲၢ်ဂၤန့ၣ်နီၤ အဒိအမိၢ်အပၢ် ဒီးပှၤဖိသၣ်သၢဂၤန့ၣ် အဘၣ်ထွဲဒီးသုဒ်လဲၣ် အကဲသုဖိဧါ, မ့တမ့ၢ်အကဲသုဖိဒိၣ်ဧါ, သုကွၢ်ဖိဧါဒ်န့ၣ်တဖၣ်မ့ၢ်နီၤ. အန့ၣ်ကဲဝဲဒၣ်နီၣ်ဂံၢ် 10. ဒီးမုၢ်ကၢန့ၣ် တဲပျၢ်တခါဘၣ်ဃးလၢနီၤ တုၤလၢလါအ့ဖြ့ၣ် 28 သီဆူအမဲာ်ညါဒီး သုမ့ၢ်တမၤပှဲၤဒံး census တၢ်သံကွၢ်တဖၣ်န့ၣ်ဘၣ်ဒီး အဝဲသ့ၣ်ကဟဲ census ပှၤမၤတၢ်ဖိမ့ၢ်နီၤ ကဟဲဒီတကျိးနတြဲၤဒ်သိးကထၢန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်မ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်သုပျံၤတၢ်ဖုးတၢ်နီၤ မ့ၢ်မတၤမတၤလဲၣ် မ့ၢ်ဂီၤပှၤလံၣ်အီၣ်လီအီၣ်တၢ်သုတသ့ၣ်ညါဘၣ်အဃိသတးန့ၣ်နီၤ ဒ်သိးပှၤဟဲတကျိးနတြဲၤဝဲအံၤန့ၣ် အကဲပှၤ census ပှၤမၤတၢ်ဖိဧါ မ့ၢ်ဧါတမ့ၢ်ဧါန့ၣ်နီၤ တၢတထံၣ်န့ၣ်နီၤ ကွၢ်ဝဲဒၣ်အဝဲသ့ၣ်အမံၤနီၤ သံကွၢ်ဝဲဒၣ်အမံၤ, ခံထံၣ်တထံၣ်န့ၣ် အဝဲသ့ၣ်အိၣ်ဒီးတၢ်ဂီၤနီၤ photograph နီၤ အဝဲသ့ၣ်က introduce လီၤအသးလီၤမ့ၢ်နီၤ နာ်က့ အိၣ်ဒီးအမံၤ photograph နီၤ အဂီၤ ဒ်သိး ID အပိာ်စၢ် လၢအပာ်ဃုာ်ဒီး Department of Commerce watermark နီၤ watermark တခါန့ၣ် ယကပျးန့ၢ်သု ဘျီဒ်န့ၣ် ID တခါန့ၣ် အဝဲအဂီၤတခါန့ၣ် ဘၣ်အိၣ်စ့ၢ်ကီးဒီး expiration date မ့ၢ်နီၤ မုၢ်နံၤလၢအကတၢၢ်မ့ၢ်နီၤ အဝဲတၢ်တဖၣ်န့ၣ်နီၤ နကွၢ်ဒီး နမ့ၢ်ထံၣ်ဝဲဒၣ်ပှၤဒ်န့ၣ်ဒီး အကဲဝဲဒၣ် census ပှၤမၤတၢ်ဖိလီၤ. မ့တမ့ၢ်ပှၤလၢမ့ၢ်ဟဲတကျိးနတြဲၤ တအိၣ်ဒီးအမံၤဘၣ် တအိၣ်ဒီးအဝဲန့ၣ်အဂီၤလၢအပာ်ဖျါဒီးအကဲ census ပှၤမၤတၢ်ဖိဘၣ်န့ၣ်ဒီး နမ့ၢ်တတဲဃုာ်န့ၣ်အတၢ် နမ့ၢ်တကတိၤဃုာ်ဝဲဒၣ်ဒီး နကၢထံနတြဲၤန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဒီးနွံထံၣ်တထံၣ်န့ၣ်နီၤ Are census response confidential နီၤ confidential န့ၣ် ပှၤပာ်ဒီးဘံဘံဘၣ် ဘၣ်မနုၤဃိလၢအမဲရကၤပူၤန့ၣ်နီၤ ပဂ့ၢ်ပကျိၤန့ၣ် ပှၤမ့ၢ်သ့ၣ်ညါဒီးပှၤသူဝဲဒၣ်သ့လၢတၢ်ဂ့ၢ်အမျိုးမျိုးနီၤ ပှၤလၢအမၤဝဲဒၣ်ထံရူၢ်ကီၢ်သဲးဒၣ်လဲာ်နီၤ သူကမၣ်ဝဲဒၣ်ပဂ့ၢ်ပကျိၤသ့ အဃိသတးန့ၣ်နီၤ ဘၣ်ဃးလၢ census န့ၣ်နီၤ ထံကီၢ်တၢ်သိၣ်တၢ်သီတၢ်ဘျၢဝဲဒၣ်လၢတၢ်ပာ်အီၤဘံဘံဘၢဘၢလီၤ. စံးတၢ်န့ၣ်နီၤ 72 နံၣ်အတီၢ်ပူၤန့ၣ်နီၤ census report န့ၣ် ပှၤတပာ်လီၤလၢ အဝဲန့ၣ်ပှၤကမျၢၢ်အဂီၢ်ဘၣ်နီၤ ပှၤတပာ်လီၤလၢ public ဘၣ် ဒီး 72 နံၣ်န့ၣ် ကမ့ၢ်ဝဲဒၣ်လၢ 2092 ဖဲန့ၣ်မးန့ၣ် ပှၤကပာ်လီၤဝဲဒၣ် census လၢပှၤထၢတနံၤညါအံၤ report ပတဲဒ်လဲၣ် တၢ်ဂ့ၢ်တၢ်ကျိၤဆဲန့ၣ် ကဖျါထီၣ်မ့ၢ်နီၤ တမ့ၢ်အ report ဘၣ် ပတဲဒ်လဲၣ် တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးမ့ၢ်နီၤ ကဖျါထီၣ် ဖဲန့ၣ်ပသးပှၢ်တဃဲးဘၣ်သ့ၣ်ပသံလံအဃိသတးန့ၣ် ယတကိးပသ့ဘၣ် ဒီး တၢ်ဂ့ၢ်တၢ်ကျိၤလၢအဝဲသ့ၣ်ကဟ့ၣ်ခီဟ့ၣ်နီၤန့ၣ်နီၤ ကဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်တၢ်ကျိၤတနီၤလၢပှၤလူၤသူအဂီၢ်လီၤ. ဒ်သိးလၢယတဲမုၢ်က နီၣ်ဂံၢ်နီၣ်ဒွးလၢလီၢ်ကဝီၤတကဝီၤတကဝီၤ ဒီးကလုာ်ဒူၣ်ဒ်န့ၣ်တဖၣ် ဒီးကျိာ်လၢပှၤကတိၤနီၤ ဘၣ်ဃးဒီးနီၣ်တဂၤအဂ့ၢ်အကျိၤ ဒ်သိးနအိၣ်လၢဟံၣ်တဒူၣ်န့ၣ်နီၤ အိၣ်ပှဲၤဂၤပှဲၤဂၤဒ်န့ၣ် တပာ်ဖျါတဟ့ၣ်လီၤဝဲဘၣ်မ့ၢ်နီၤ ဒ်သိး တဘၣ်ဒိဝဲဒၣ် ဒ်သိးန short of food stamp မ့ၢ် Medicaid မ့ၢ် ဘျီခီပှၤဘၣ်ယိၣ်မ့ၢ် ပှၤအိၣ်ဒီးဝဲမ့ၢ်အါန့ၣ် ပဘၣ်ယိၣ်လၢဘၣ်ဒိ တၢ်ခါန့ၣ် တဘၣ်ဒိသုဘၣ်နီၤ ကဲယတဲလီၤတံၢ်ပၠးန့ၢ်သု ဒီးအကတၢၢ်နီၤ ဃိးထံထံန့ၣ်နီၤ When will the 2020 census result be released နီၤ အဝဲသ့ၣ်ထၢဝဲဒၣ် 2020 census နီၤ နီၣ်ဂံၢ်နီၣ်ဒွးဒီးတၢ်ဂ့ၢ်တၢ်ကျိၤန့ၣ် ကလုာ်ဒူၣ်အဂ့ၢ်ကျိၤတဖၣ်န့ၣ်နီၤ ကပာ်ဖျါထီၣ်ဝဲဒၣ်စ့လဲၣ်နီၤ လၢ December 31 သီ 2020 ဖဲန့ၣ်နီၤ. အဃိသတးန့ၣ်နီၤ ဖဲ December 31 သီ 2020 ဖဲန့ၣ်နီၤ အဝဲသ့ၣ် မ့ၢ်ပာ်ဖျါထီၣ်ဝဲအီၤန့ၣ်န့ၣ်နီၤ ယကမၤန့ၢ်သု video အသီတခါဒီးမး အဝဲသ့ၣ်အတၢ်ဆၢန့ၣ်ကဲမနုၤလဲၣ်. အဃိသတးန့ၣ် အဝဲန့ၣ်ဘၣ်ဃးဒီး census အဂ့ၢ် ဒီးမ့ၢ်တၢ်ရ့ဒိၣ်ဒီး လၢပကပာ်ဃုာ်မၤသကိးအဂီၢ် အဃိသတးန့ၣ် သုမ့ၢ်ဒိးန့ၢ်ဘၣ် census အတၢ်သံကွၢ်ဒီးတသ့ဖဲအသ့န့ၣ်နီၤ မၤပှဲၤဘၣ်တက့ၢ်နီၤ. ဒီးအဂၤတမံၤန့ၣ်လၢ အဝဲန့ၣ် Saint Paul, sorry လၢ Minnesota State ပူၤန့ၣ်နီၤ ပှၤကညီကလုာ် ပဝဲပှၤကညီကလုာ်အိၣ်အါမးဒီး ပှၤသံကွၢ် census တၢ်သံကွၢ်န့ၣ်လၢ Somali ကျိာ်အိၣ် Spanish အိၣ် Arabic ကျိာ်အဂၤသ့ၣ်အိၣ်ဒီးလၢပှၤကညီကျိာ်တအိၣ်ဘၣ်. ဘၣ်ဆၣ်ဒီးယလဲၤထီၣ်တၢ်အိၣ်ဖှိၣ်မၤကန့ၣ် ယတဲပျးပှၤမးမူဘၣ်ဒါလၢယဝ့ၢ်န့ၣ်နီၤ နသုကဘၣ်ကွၢ်လီၤတစဲးဒီးအဝဲန့ၣ် ပှၤနီၣ်ဂံၢ် ပဝဲပှၤကညီဖိနီၣ်ဂံၢ်န့ၣ် မ့ၢ်အါတုၤလၢတၢ်ပာ်ပနီၣ်လၢအဝဲန့ၣ် နကြၢးမၤန့ၢ်ဝဲဒၣ်ပှၤကညီကျိာ်စ့ၢ်ကီးမးနီၤ. ဘၣ်မနုၤဃိလဲၣ် ပဝဲပှၤကညီဖိအဂီၢ်န့ၣ်နီၤ ကျိာ်လၢပမ့ၢ်လဲၤမၤဝဲဒၣ် driver permit သ့ၣ်မနုၤသ့ၣ်တအိၣ်ဒံးဘၣ်, ဒီး census တခါအံၤနာ်က့တအိၣ်ဒံးဘၣ်, ဒီးလၢတၢ်လီၢ်အါတီၤနာ်က့နီၤ ပှၤတ provide န့ၢ်ဘၣ်ဒ်သိးပှၤကညီကျိာ်လၢတၢ်ကွဲးတဖၣ်ဒံးဘၣ်အဃိသတးန့ၣ် ယ request ထီၣ်က့ၤမးနီၤ. နာ်က့ပှၤလၢအကဲပှၤကညီဖိလၢအကဲခိၣ်နၢ်လၢမ့ၢ်လၢ Saint Paul သ့ၣ်မနုၤသ့ၣ် တဲန့ၢ်ခဲဒ်န့ၣ်သ့စ့ၢ်ကီးလီၤမးနီၤ. ဟီၣ်အဒိတဖၣ်အံၤမ့ၢ်ဝဲဒၣ် census ပှၤမၤတၢ်ဖိအတၢ်ပနီၣ်တဖၣ်, ဒီး census ပှၤမၤတၢ်ဖိလၢမ့ၢ်ဟဲဒိးတကျီၢ်နတြဲၤန့ၣ် ကအိၣ်ဒီးတၢ်ဂီၤ အိၣ်ဃုာ်ဒီးအမံၤ, ဒီး US Department of Bureau အတစဲး, ဒီး expiration date န့ၣ်လီၤ. Census န့ၣ်မ့ၢ်တၢ်ရ့ဒိၣ်ဒီးလၢထံကီၢ်ဒီဘ့ၣ်လၢအမဲရကၤပူၤန့ၣ် census ကစးထီၣ်ဖဲလၢ လါအ့ဖြ့ၣ်ထီၣ် 1 သီ, လီၤဆီဒၣ်တၢ် Alaska န့ၣ် ကစးထီၣ်ဖဲလါ January, ဒီး census တၢ်ဂ့ၢ်တၢ်ကျိၤဝဲအံၤ လၢတၢ်သူအီၤဒ်အပာ်ဖျါထီၣ်အမဲာ်ညါ တၢ်သူစ့ၢ်ကီးလၢတၢ်ဃုထၢဝဲဒၣ်ဘျီၣ်ဒိၣ်ခၢၣ်စးလၢကီၢ်စဲၣ်တဘ့ၣ်ဂီၢ်တဘ့ၣ်ဂီၢ်န့ၣ်လီၤ. ယဆၢမုၢ်လၢ်လၢတၢ်ဂ့ၢ်တၢ်ကျိၤဝဲအံၤ ကကဲဘျုးလၢဒီပုၢ်ဝဲၢ်ကိးဂၤဒဲးအဂီၢ်န့ၣ်လီၤ. တၢ်ဘျုး.